တၢ်ကစီၣ်လၢတနံၤအံၤယကဖးဖျါထီၣ်န့ၣ် အိၣ်ဝဲဒၣ်ခံခါ, တၢ်ကစီၣ်လၢခီၣ်ထံးတၢတခါန့ၣ်ဘၣ်ဃးဒီး KNLA တီခိၣ်ရိၣ်မဲတၢ်ပၢၢ်ဆၢသုးတဖၣ်စးထီၣ်ဒုးဝဲ ဝီၤလ့ၣ်ဒုးယၤဝဲၤလီၢ်ခိၣ်သ့ၣ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. ဒီးတၢ်ကစီၣ်လၢခံခါတခါန့ၣ်ဘၣ်ဃးဒီး KNU KNLA PC ကရၢခိၣ်ခံ နီၢ်ကပီၤထူဒီးပိာ်မုၣ်အဂၤ 150 ဘျဲၣ်တဖၣ် ပယီၤသုးကီၣ်ကး ဟ့ၣ်မၤလၤကပီၤဝဲသ့ၣ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢအခီၣ်ထံးတၢတခါ KNLA တီခိၣ်ရိၣ်မဲတၢ်ပၢၢ်ဆၢသုးတဖၣ် စးထီၣ်ဒုးဝဲဝီၤလ့ၣ်ဒုးယၤဝဲၤလီၢ်ခိၣ်သ့ၣ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ ပယီၤသုးကီၣ်ကး ဝီၤလ့ၣ်ဒုးယၤဝဲၤလီၢ်ခိၣ်သ့ၣ်လၢအိၣ်ဝဲဒၣ်ဖဲ ရၤမတံဝ့ၢ်မုၢ်ထီၣ်ကလံၤထံးအံၤ KNLA တီခိၣ်ရိၣ်မဲ တၢ်ပၢၢ်ဆၢသုးတဖၣ် စးထီၣ်ဒုးဝဲအဂ့ၢ်န့ၣ် သုးဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ဝီၤလ့ၣ်ဒုးယၤဝဲၤလီၢ်ခိၣ်သ့ၣ်အံၤ တၢ်ပၢၢ်ဆၢသုးပာ်ဖှိၣ်တဖၣ် ကဝီၤဃာ်တံၢ်ဃာ်ဝဲဒၣ် အဆၢကတီၢ်အါလံန့ၣ်လီၤ. ပယီၤသုးကီၣ်ကး ဝီၤလ့ၣ်ဒုးယၤဝဲၤလီၢ်ခိၣ်သ့ၣ်အံၤ အိၣ်ဝဲဒၣ်ဖဲ ဝီၤလ့ၣ်သဝီကလံၤထံးတကပၤန့ၣ်လီၤ. ဝီၤလ့ၣ်ဒုးယၤဝဲၤလီၢ်ခိၣ်သ့ၣ်အံၤ အိၣ်ယံာ်ဝဲဒၣ်ဒီးအူကြံၣ်ထၣ် အသုးကလၢၤလၢတၢ်ပၢၢ်ဆၢသုးပာ်ဖှိၣ်တဖၣ် ကဝီၤဃာ်ဝဲအံၤထဲ 9 မံးလးဝဲန့ၣ်လီၤ. ပယီၤသုးကီၣ်ကးအူကြံၣ်ထၣ်အသုးကလၢၤန့ၣ် တၢ်ပၢၢ်ဆၢသုးပာ်ဖှိၣ်တဖၣ် စးထီၣ်ကဝီၤတံၢ်ဃာ်ဝဲလၢ ကဒုးဝဲအသီတဘျီအဂီၢ်ဖဲလါယူၤ 11 သီအနံၤန့ၣ်လီၤ. ကတီၢ်ခဲအံၤ တၢ်တစးထီၣ်ဒုးဝဲဟီၣ်ခိၣ်အတၢ်ထီၣ်ဒုးဘၣ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. ကတီၢ်ခဲအံၤ ကညီဒီကလုာ်စၢဖှိၣ်ကရၢ KNU စုတီၤဖီလာ်, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA, ကညီဒီကလုာ်ဂၢၤသးကရၢ KNDO ဒီး PDF တၢ်ပၢၢ်ဆၢသုးပာ်ဖှိၣ်သုးကျိၤတဖၣ်အံၤ ထီၣ်ဒုးမၤန့ၢ်ဝဲ ပယီၤသုးကီၣ်ကးအသုးကလၢၤလၢအိၣ်ဝဲဒၣ်ဖဲ ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢတဖၣ်န့ၣ်လီၤ. KNU သုးက့ 6 ဟီၣ်ကဝီၤပူၤ ပယီၤသုးကီၣ်ကးအသုးကလၢၤလၢ အဆီလီၤဃာ်ပာ်အသးတဖၣ် တၢ်ပၢၢ်ဆၢသုးပာ်ဖှိၣ်တဖၣ်ထီၣ်ဒုးန့ၢ်တ့ၢ်ဝဲ, ဒီးဖဲလါမ့ၤ 23 သီအလီၢ်ခံ ဘၣ်တၢ်ထီၣ်ဒုးန့ၢ်ဝဲ ပယီၤသုးကီၣ်ကးအသုးကလၢၤလၢအမ့ၢ်ဝဲဒၣ် ဘျၢၣ်ဒိၣ်ကနဲလ့, ရွှေအင်းမြိုင်, ဘုရင့်နောင်, မီခံ, သီပေါဘိဒီးထံကပျၢၤသုးကလၢၤတဖၣ်န့ၣ်လီၤ. ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢရၤမတံကီၢ်ဆၣ်အပူၤ ကတီၢ်ခဲအံၤ ပယီၤသုးကီၣ်ကးအသုးကလၢၤ အိၣ်တ့ၢ်ဒၣ်ထဲ အူကြံၣ်ထၣ် ဝီၤလ့ၣ်ဒုးယၤဝဲၤလီၢ်ခိၣ်သ့ၣ်ဒီး ထံသၢလၢာ်တၢ်ဒီတဒၢအသုးကလၢၤသ့ၣ်တဖၣ်န့ၣ်လီၤ. တၢ်ပၢၢ်ဆၢသုးဖိတဖၣ်အပူၤကွံာ် 2023 နံၣ် လါမ့ၤအဆၢကတီၢ် ထီၣ်ဒုးဝဲဒၣ်ဝီၤလ့ၣ်ဒုးယၤဝဲၤလီၢ်ခိၣ်သ့ၣ်အံၤဘၣ်ဆၣ် တမၤန့ၢ်ဝဲတုၤအဝံၤတစုဘၣ်န့ၣ်လီၤ. တၢ်ကစီၣ်လၢအလီၢ်ခံတခါ ဘၣ်ဃးဒီး KNU KNLA PC ကရၢခိၣ်ခံနီၢ်ကပီၤထူဒီးအပိာ်မုၣ် 150 ဘျဲၣ်တဖၣ် ပယီၤသုးကီၣ်ကးဟ့ၣ်မၤလၤကပီၤအီၤအဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. KNU KNLA PC ကရၢ လၢမၤဝဲတၢ်ပတုာ်တၢ်ခးဒီးပယီၤသုးကီၣ်ကးတဖၣ် ကရၢခိၣ်ခံလၢမ့ၢ်ဝဲဒၣ် Doctor နီၢ်ကပီၤထူဒီး ပယီၤသုးကီၣ်ကးအစုတီၤဖီလာ်ဝဲၤကျိၤတဖၣ် ပှၤမူဘၣ်ဒါ ပိာ်မုၣ် 150 ဘျဲၣ်တဖၣ်အံၤ ဖဲလါယူၤလံ 3 သီအနံၤ ဘၣ်တၢ်မၤဝဲ ကီၢ်ပယီၤပိာ်မုၣ်မုၢ်နံၤအဆၢကတီၢ် ဘၣ်တၢ်ဟ့ၣ်လၤကပီၤအီၤလၢ တၢ်လၤကပီၤသ့ၣ်တဖၣ်အဂ့ၢ်န့ၣ် ပယီၤသုးကီၣ်ကးထုးထီၣ်ပျၢ်ဖျါဝဲဒၣ်န့ၣ်လီၤ. ပာ်ဃုာ်ဒီးနီၢ်ကပီၤထူဒီး ALP ကရၢခိၣ် ဒေါ်စောမြရာဇာလင်း ဒီးပယီၤသုးကီၣ်ကးကူၣ်သ့ဆဲးလၤကိတိာ်ဝဲၤကျိၤဖီလာ် Doctor ဒိၣ်ပီၣ် အိၣ်ဘှံးခဲလၢာ်သၢဂၤအံၤ ပယီၤသုးကီၣ်ကးခိၣ် မင်းအောင်လှိုင် ဟ့ၣ်လၤကပီၤအီၤ ဝနၢ်ကၠီၣ်ထ့ၣ် တၢ်လၤကပီၤန့ၣ်လီၤ. တကးဒံးဘၣ်ဝဲၤကျိၤအပှၤမၤတၢ်ဖိပိာ်မုၣ်တဖၣ်ဒီး ထံဖိကီၢ်ဖိကမျၢၢ်အကျါပိာ်မုၣ်တဖၣ်ခဲလၢာ်အဂၤ 150 ဘျဲၣ်စ့ၢ်ကီး ပယီၤသုးကီၣ်ကးဟ့ၣ်အီၤလၢတၢ်လၤကပီၤတဖၣ်စုာ်စုာ်န့ၣ်လီၤ. နီၢ်ကပီၤထူလၢအဒိးန့ၢ်ဘၣ်ဝဲဒၣ် ဝနၢ်ကၠီၣ်ထ့ၣ် တၢ်လၤကပီၤအံၤ မ့ၢ်ဝဲသုးခိၣ်ကျၢၢ်စိ စီၤထ့ၣ်မီၣ်လၢဟးထီၣ်ကွံာ်ဝဲဒၣ်ဖဲ KNU အပူၤဖဲ 2007 နံၣ် ဒိၣ်ထီၣ်ဝဲ KNU KNLA PC ကရၢလၢကမၤတၢ်မုာ်တၢ်ခုၣ်ဒီးပယီၤသုးကီၣ်ကးတဖၣ်အဖိမုၣ်န့ၣ်လီၤ. ကတီၢ်ခဲအံၤ အဝဲမ့ၢ်စ့ၢ်ကီးပှၤတဂၤလၢ ပယီၤသုးကီၣ်ကးဒီး NCA ကရၢ မ့ၢ်မၤဝဲတၢ်ထံၣ်လိာ်အိၣ်ဖှိၣ်အဆၢကတီၢ် ဟဲထီၣ်ဒံးဝဲ PC ခၢၣ်စးတဂၤအသိးန့ၣ်လီၤ. ဖဲလါယူၤ 25 သီတုၤ 27 သီနံၤ ပယီၤသုးကီၣ်ကးတီခိၣ်ရိၣ်မဲမၤဝဲတၢ်မုာ်တၢ်ခုၣ်တၢ်ရဲၣ်တၢ်ကျဲၤ 2025 နံၣ်အပူၤစ့ၢ်ကီး PC တကပၤ ပှၤကတိၤတၢ်ပၢ သုးခိၣ်ဒိၣ်စီၤကၠီၣ်ညိၣ် အမဲာ်ညါ ALP ဒေါ်စောမြရာဇာလင်း စ့ၢ်ကီး ဟဲထီၣ်ဝဲဒၣ်ဒီး သရၣ်သီပူၤကွံာ်ဒီး ပယီၤသုးကီၣ်ကးဟ့ၣ်လၤကပီၤအီၤဒ်အံၤအဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. ပယီၤသုးမီၤစိရိၤတဖၣ် လၢကီၢ်ပယီၤထံကီၢ်န့ၣ် တၢ်သဘျ့အခါ ဟ့ၣ်ယုၤဝဲတၢ်လၤကပီၤဒ်သိးအံၤဒီး ကတီၢ်ခဲအံၤ ပယီၤသုးကီၣ်ကးတဖၣ်စ့ၢ်ကီး ဖဲ 2023 နံၣ်အဆၢကတီၢ်စ့ၢ်ကီး ဟ့ၣ်ဝဲပှၤလၢအတၢ်ရ့လိာ်မုာ်လိာ်ဂ့ၤဒီးအီၤ 54 ဂၤစ့ၢ်ကီး ဟ့ၣ်မၤလၤကပီၤဝဲဒၣ်န့ၣ်လီၤ.